နံၤလၢအဂ့ၤနီၤ ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ် မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ အိၣ်ဒီးတၢ်ကစီၣ်တခါအံၤန့ၣ် အဝဲဒၣ်လၢ တၢ်ကစီၣ်သန့လၢ สำนักข่าวชายขอบ အကွဲးလီၤဝဲ ဒီးတၢ်ကစီၣ်သန့ခံသန့န့ၣ် ဟဲတဲဝဲဒၣ်ဒီးယကွၢ်ဒီး လၢကၠီၣ်တဲၣ်အတၢ်မၤ ဒီးအလီၤပျီလိာ်သးအဃိသတးန့ၣ် ယကဟဲ report မၤတၢ်ကစီၣ်တခါအံၤ ဘၣ်တဘၣ်ဒီး ဂိၤမီၣ်တကိး ဒီပုၢ်ဒီဝဲၢ်ဒုးကနၢ်ဟူဘၣ်လံသ့ၣ်သ့ၣ်နီၤ တဲဝဲဒၣ် တၢ်ဒုးဆူၣ်လၢကရံၣ်နံၣ်အကီၢ်စဲၣ် ဒီးပယီၤန့ၣ်သူဝဲဒၣ် drone လၢအပတီၢ်ထီန့ၣ်လီၤ. အဝဲဒၣ်မ့ၢ်တၢ်ကစီၣ်အခိၣ်တီနီၤ ပှၤလၢဟဲပာ်ဖျါထီၣ် တၢ်ကစီၣ် တၢ်အိၣ်သးခဲလၢာ်ခဲဆ့ဒီး ชายขอบ တၢ်ကစီၣ်သန့န့ၣ် မ့ၢ်ဝဲဒၣ်ပကိးမးလၢသုးခိၣ်ဘံထူနီၤ အဝဲတၢ်ကစီၣ်ကွဲးဝဲဒၣ်လၢသုးခိၣ်ဘံထူ အဝဲမ့ၢ်ပှၤလၢတီခိၣ်ရိၣ်မဲ မ့ၢ်သုးခိၣ်ဖးဒိၣ်တဂၤလၢပၢၢ်ဆၢဝဲဒၣ် SAC နီၤ ပတဲမး မီၤစိရိၤန့ၣ်သနီၤ အဃိသတးန့ၣ် တၢ် ပှၤမၤတၢ်ကစီၣ်သံကွၢ်ဒီး အဝဲတဲဝဲဒၣ်ခါအံၤန့ၣ် ပယီၤန့ၣ် သူဝဲဒၣ် drone လၢအပတီၢ်ထီထီၣ်န့ၣ်မ့ၢ်အလီၢ်ဒံး ဒီးပမ့ၢ်က့ၤကွၢ်က့ၤတၢ် drone လၢအပတီၢ်ထီထီၣ်ဒံးအလီၢ်ဒီး အဝဲကမ့ၢ်ဝဲဒၣ် drone လၢ Iran ဟ့ၣ်အီၤ ဒီး Russia ဟ့ၣ်အီၤ ဒီးဟဲသိၣ်လိဝဲဒၣ် တၢ် control ဝဲဒၣ် drone သ့ၣ်တဖၣ်လၢကလဲၤတၢၤလီၤ မ့ၣ်ပိၢ်န့ၣ်လီၤ. အဃိသတးန့ၣ်နီၤ တဲဝဲဒၣ် drone လၢပယီၤ အသုးသ့ၣ်တဖၣ် မ့ၢ် online အသုးသ့ၣ်တဖၣ်သူဝဲန့ၣ် အဝဲဒၣ်မၤဟးဂီၤဝဲဒၣ်ဝ့ၢ်လွဲၢ်ကီၢ် ကိးဝဲဒၣ်မုၢ်လွဲၢ်ကီၢ်နီၤ တ့ၢ်လီၤပသံဝဲဒၣ်ဖဲ လွဲၢ်ကီၢ်အဝ့ၢ်ပူၤန့ၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤလၢကၠီန့ၣ်လီၤ. ဒီးသုးခိၣ်ဘံထူန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ယိၤတၢ်ကစီၣ်သန့တခါအံၤနီၤ ဝ့ၢ်လွဲၢ်ကီၢ်န့ၣ် ခါခါအံၤန့ၣ်နီၤ အိၣ်ဒီးသးဂံၢ်ဘါသးထီၣ်လၢကဒုးတၢ်ကမၤတၢ်ဒုးတၢ်ယၤလၢကတြီဆၢဝဲဒၣ်မီၤစိရိၤဒ်န့ၣ်လီၤ. အိၣ်ဒီးတၢ်ဂံၢ်တၢ်ဘါဒိၣ်မး ဘၣ်မနုၤလဲၣ် သ့ဝဲဒၣ်တၢ်လီၢ်တၢ်ကျဲန့ၣ် န့ၢ်ဝဲအတီၤအါလံနီၤ. ဒီးပယီၤန့ၣ် သူဝဲ drone လၢအပတီၢ်ထီနီၤ တသရဲးလီၤဝဲဒၣ်န့ၣ် အဝဲမၤဝဲဒၣ်န့ၣ် တမ့ၢ်ထဲလၢ ပတဲမးလၢပှၤသုးဖိကျါဘၣ်. ပှၤလၢအဃ့ၢ်မုၢ်ဟးဖျိးဟဲအိၣ်ကဒုအလီၢ်န့ၣ် ပယီၤအ drone သ့ၣ်တဖၣ်န့ၣ် လဲၤတၢၤလီၤဝဲဒၣ်ဖဲပှၤသဝီဖိ ပှၤစံၣ်တၢ်ဒုးသ့ၣ်တဖၣ်အလီၢ်န့ၣ်ဒီး ဘၣ်ဒိဘၣ်ထံးဝဲအါအါဂီၢ်ဂီၢ်န့ၣ်လီၤ. တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်ဒ်အံၤ, ဒီးသုးခိၣ်ဘံထူန့ၣ် ပာ်ဖျါထီၣ်ဝဲ ပကဘၣ်ဆီတလဲက့ၤတၢ်ဒုးအမဲာ်သၣ် ဘၣ်မတၤဒ်လဲၣ် မီၤစိရိၤန့ၣ် အဝဲဒၣ်သူဝဲဒၣ် drone လၢပတီၢ်ထီ, ဒီး ကၠီၣ်တဲၣ်သူတၢ်ကတိၤ ความแม่นยำสูง အခီပညီတၢ်တီတၢ်ဘျၢန့ၣ် အဒိလၢပတီၢ်ထီဒီးခးတၢ်ဒီးဘျၢဝဲဒၣ် အဃိသတးန့ၣ် ဘၣ်တလဲက့ၤတၢ်ဒုးအမဲာ်သၣ်န့ၣ် ပကဘၣ်ထိၣ်လီၤပြံလီၤပြါသး လဲၤအိၣ်ခူသူၣ် ဒီးလဲၤခးခူသူၣ်က့ၤ တၢ်ဒုးမၤသးဒ်သိးတမျၢ်တၢ်ဒုးအဃိသတးန့ၣ် ပကမၤနၢၤတၢ်, မ့ၢ်တမၤဒ်န့ၣ်ဘၣ်န့ၣ် drone ဃုပှၤမ့ၢ်ဘၣ်ဒီး မ့ၢ်တဘၣ်ဘၣ် အဝဲသရဲးဝဲဒၣ်လၢပှၤသဝီဖိန့ၣ် အဃိသတးန့ၣ် ပဘၣ်ဆီတလဲက့ၤတၢ်ဒုးအမဲာ်သၣ် တၢ်ဖျဲတၢ်ဒုးသ့ၣ်တဖၣ်လၢပကမၤဟးဂီၤကွံာ် အဝဲသ့ၣ်တဖၣ်အတၢ်စုတၢ်ကဝဲၤန့ၣ်လီၤ. ဒီး သုးခိၣ်ဘံထူန့ၣ် စံးစ့ၢ်ကီးဝဲဒၣ်နီၤ တၢ်လၢ ကရံၣ်နံၣ်အကီၢ်စဲၣ်န့ၣ် ပှၤအိၣ်ဝဲတဖုကိးဝဲဒၣ်လၢပအိခးအီၤ အဝဲဒၣ်န့ၣ် မ့ၢ်ကဝၢ်ဝါတဖုဧါသနီၤ ပှၤတဖုအံၤန့ၣ် အဝဲတူၢ်ငါဝဲဒၣ်ဒီးပယီၤသုးနၤ အိၣ်ဒီးတၢ်စုတၢ်ကဝဲၤကနး အဝဲဒုးတူၢ်ငါတၢ်မၤသးဒ်သိးလၢယိၤ အဝဲ ပကိးမးလၢအီစီၤနီၤ ပမ့ၢ်ထိၣ်သတြီၤနာ်က့ခီဒီး တမ့ၢ်ယိၤအတၢ်ဘၣ်နီၤ အဝဲသ့ၣ်တဖၣ်န့ၣ် အိၣ်ဒီးတၢ်စုတၢ်ကဝဲၤဒီး အဝဲဒုးစၢၤဝဲဒၣ်ပယီၤတၢ်ဒီးဟံးဝဲဒၣ်လါလဲလၢ ပယီၤသုးအစုပူၤန့ၣ်လီၤ. ဒီးသုးခိၣ်ဘံထူပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲပယီၤသုးကလၢၤန့ၣ် ပသ့အီၤန့ၢ်လၢာ်ကၠီဃၣ်ဃၣ်လံ ဘၣ်ဆၣ်သနာ်က့ခါအံၤန့ၣ် ပယီၤန့ၣ် ဆှၢထီၣ်ကဒါဒီးဝဲဒၣ်အသုးန့ၣ် တၢတဘျီန့ၣ် 200, ခံဘျီဘျီန့ၣ် 107 ဂၤ, တဲဝဲဒၣ်ဒ်န့ၣ် တၢ်ကစီၣ်ပိာ်ထွဲဆူမဲာ်ညါ လဲၤကနၣ်ဒီးကွၢ်နီၤ, တ တဲဝဲဒၣ်တၢ်လီၢ်လၢပယီၤသုးန့ၣ် အဝဲဒၣ်သ့ကဒါက့ၤဝဲဒၣ်လၢကရ့ၣ်နံၤအစုပူၤန့ၣ် န့ၢ်ယဲၢ်တီၤ, တၢ်လီၢ်ခဲလၢာ်ခဲဆ့န့ၣ် သုးကလၢၤခဲလၢာ်ခဲဆ့န့ၣ် အတီၤ 20, အခီပညီအိၣ်ဒံးယဲၢ်တီၤလၢကရ့ၣ်နံၤန့ၣ် ကဘၣ်ဒုးကဒါန့ၢ်က့ၤဝဲ တၢ်ဂ့ၢ်ဒ်လဲၣ်အဃိလဲၣ်န့ၣ် ပကလဲၤကွၢ်ဒီးတၢ်ကစီၣ်ကွဲးဝဲဆူမဲာ်ညါတစဲးဖိ. ဒီးတၢ်ကစီၣ်န့ၣ် ကွဲးဝဲဘၣ်မတၤဒ်လဲၣ် ပယီၤန့ၣ် အဝဲဒၣ်သုးခိၣ်ဘံထူတဲဖျါထီၣ်ဝဲဒၣ်န့ၣ် တဲဝဲဒၣ်ပယီၤန့ၣ် အတၢ်သူၣ်အုးသးအုး သူၣ်ပျံၤသးဖုးတၢ်ဒိၣ်မး ဘၣ်မတၤဒ်လဲၣ် ကရ့ၣ်နံၤအကီၢ်စဲၣ် ဒီးနေပြည်တော်န့ၣ် တၢ်ဒ့စၢၤလၢနကဘၣ်လဲၤလၢကးလၢ အဝဲစဲးဖီကဟၣ်န့ၣ် အဝဲဒၣ်ကသူဝဲတၢ်ဆၢကတီၢ်ထဲ 4 နၣ်ရံၣ်, အဃိသတးန့ၣ် အဝဲဒၣ်အိၣ်ဒီးတၢ်သူၣ်ပျံၤသးဖုးဒီး လဲၤဟံးန့ၢ်ဝဲဒၣ်အသုးလၢတၢ်လီၢ်တတီၤတတီၤလၢအိၣ်လီၤတဲာ်က့ၤ စှၤကီၢ်ဂၤ မ့တမ့ၢ်ဃ့မုၢ်ဟးဖျိးအကိးက့ၤဝဲဒီး ဆှၢထီၣ်ဝဲဒၣ်လၢကရ့ၣ်နံၤခါအံၤန့ၣ် ကရ့ၣ်နံၤဒီးဝ့ၢ်လွဲကီးန့ၣ် တၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ပကက့ၤကွၢ်ကဒီးလၢ ကရ့ၣ်နံၤအတၢ်မၤနၢၤမၤဃၣ်တစဲးဖိနီၤ ဂီၤမီၢ်တကိးသ့ၣ်, ဒီးတဲဝဲဒၣ်ကရ့ၣ်နံၤန့ၣ် ခဲခါအံၤန့ၣ် မၤန့ၢ်ဝဲဒၣ်ပယီၤအကျိဖးဒိၣ် 120 န့ၣ် အခိၣ်တစှၤဘၣ်, သ့န့ၢ်ဝဲဒၣ်အခိၣ်တစှၤဘၣ်, ဒီးသုးလၢပှၤဆှၢထီၣ်တၢတဘျီန့ၣ် 200 ဒီး တၢတဘျီန့ၣ် 200, ခံဘျီတဘျီန့ၣ် 107 ဂၤန့ၣ် အဝဲဒၣ်ဟ့ၣ်လီၤကွံာ် အဝဲဒၣ်က့ၤအိၣ်ဝဲနရၤခိၣ်မး, ဆှၢကဒါက့ၤဝဲလၢလရာ်ပူၤန့ၣ် န့ၢ် 16 ဂၤ, ဒီးအဝဲအဂၤသ့ၣ်တဖၣ်န့ၣ် ဘၣ်တၢ်ဖီၣ်သမူဒံးအီၤခဲလၢာ်န့ၣ်လီၤ. အဝဲဒၣ်ကရ့ၣ်နံၤ ဖီၣ်သမူဒံးဝဲ ပယီၤအသုးသ့ၣ်တဖၣ် ဒီးကါဃၢၤထီၣ်န့ၣ် စံၣ်မုၢ်ဟးဖျိးမ့ၢ်အလဲၤက့ၤလၢလဲၤလၢလီၤဒီး ပှၤတထံၣ်အီၤဘၣ်, ပှၤမ့ၢ်ထံၣ်အီၤဒီး အဝဲဒၣ်န့ၣ် ပှၤရဲၣ်ပှၤကျဲၤတၢ်လၢအဂီၢ်ကသ့ဒၣ်ဃီ, ဒီး ခဲခါအံၤန့ၣ်နီၤ လၢဝ့ၢ်လွဲကီးအပူၤန့ၣ် ပယီၤအသုးန့ၣ် ကိးက့ၤဝဲဒၣ်ပှၤသဝီဖိမ့ၢ်ဟးက့ၤအိၣ်က့ၤလၢနကစၢ်ဒၢး နကစၢ်လီၢ် နကစၢ်ဟံၣ်ကစၢ်ဃီ, ဒီးသုးခိၣ်ဘံထူန့ၣ် ပာ်ဖျါထီၣ်ဝဲတၢ်ဝဲ မ့ၢ်ဒၣ်တၢ်ဒီသဒၢလီၤ အဝဲသ့ၣ်အသးပာ်ဝဲဒၣ်လၢကကဲကတီၤတဘ့ၣ် တၢ်ပှၤဒုးတၢ်န့ၣ် အိၣ်ဒီးကတီၤယါနီၤ, ပှၤမ့ၢ်ကျီနၤန့ၣ် ဒိးဒ်သိးကီၢ်လဲၢ်န့ၣ် တၢ်မ့ၢ်ဒၣ်ကဲထး အဝဲပာ်ကပာ်ဝဲဒၣ်ပှၤသဝီဖိလၢကဲကတီၤတဘ့ၣ်လၢ အဝဲသ့ၣ်အဂီၢ်လၢပှၤမ့ၢ်ဟဲခးအီၤန့ၣ် အဝဲန့ၣ်ပယီၤသုးအတၢ်မၤ, သုးခိၣ်ဘံထူန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ဒီး ဘၣ်ဆၣ်သနာ်က့နီၤ ပှၤသဝီဖိသ့ၣ်တဖၣ်န့ၣ် က့ၤဝဲဒၣ်တဘူၣ်ဘၣ်, ဒီးပှၤသဝီဖိလၢကရ့ၣ်နံၤအကီၢ်စဲၣ်ခဲလၢာ်န့ၣ် ဟးအိၣ်မှံၤအိၣ်ဖျိးဝဲဒၣ်လၢ က့ၤခိၣ်ပှၢ်လါကျါလၢပှၢ်ပူၤန့ၣ် အဂၤလၢအကလီၢ်ဃၣ်ဃၣ်ညါနီၤ တၢ်ကစီၣ်ကွဲးဝဲဒၣ်ဒ်န့ၣ်နီၤ, အဃိသတးန့ၣ် ယတဲပီတၢ်ကစီၣ်ခံလီၤ. အဃိသတးန့ၣ် ပှၤသဝီဖိန့ၣ် သ့ၣ်ညါဝဲဒၣ် တကံၢ်ဒ်လၢပယီၤအသုးန့ၣ် ကသူအီၤလၢကဲတၢ်စုတၢ်ကဝဲၤဒီးတကးဒံးဘၣ်, ဒီးလၢဝ့ၢ်ဒံမီစိ ကိးဝဲဒၣ်ဒံမီစိန့ၣ် ပယီၤအသုးန့ၣ် ဆဲးလီၤဝဲဒၣ်ဘိတထံၣ်ဃီဃီန့ၣ် အါအါဂီၢ်ဂီၢ်ဒိၣ်မးလီၤ. ဒီးပှၤသဝီဖိသ့ၣ်တဖၣ်လၢဃုာ်ဒီးပှၤကၠိဖိသ့ၣ်တဖၣ်န့ၣ် ခီၣ်တူာ်စုတူာ်တနီၤနီၤသံနီၤ, ဘၣ်ဒိဘၣ်ထံး, အဝဲန့ၣ်မ့ၢ်ပယီၤသုးအတၢ်ဖံးတၢ်မၤအဒိးကအဲၣ်ဝဲဒၣ်န့ၣ် တမ့ၢ်လၢဒိးဝဲဒၣ်သုးဘၣ်. ပှၤသဝီဖိလၢအလဲၤသူၣ်ဘုသူၣ်ဟု လဲၤဘ့အီၣ်တၢ်ဒိးတၢ်လၣ် လဲၤဃုအီၣ်ဃးအီၣ်သ့ၣ်တဖၣ်န့ၣ် ဘၣ်ထံးဝဲဒၣ်ဒီးဘိန့ၣ် ပှၤသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီးဟးထီၣ်မးလၢ ပတဲယၤလဲၣ် တၢ်လီၢ်လၢတၢ်ဃုအီၣ်ဃးအီၣ်လီၢ်န့ၣ် အဝဲသ့ၣ်လဲၤဝဲဒၣ်တဘူၣ်ဘၣ်န့ၣ်လီၤ. အဝဲဒၣ် မ့ၢ်လဲၤဒီးတနီၤနီၤ စုတူာ်တနီၤ ခီၣ်ကါတနီၤနီၤဒီး ဘၣ်ယူၤထီၣ်ကွံာ်အသးသမူ, အဝဲမ့ၢ်ပယီၤအတၢ်ဖံးတၢ်မၤ, ဒီးသုးခိၣ်ဘံထူန့ၣ် တဲဝဲဒၣ်ပလဲၤထုးထီၣ်ကွံာ်ဘိသ့ၣ်တဖၣ်အံၤ, ပပှၤသုးဖိခီၣ်ချ့သ့ၣ်တဖၣ်အံၤ နုာ်လီၤဒီး လဲၤဃုထုးထီၣ်ကွံာ်အဘိန့ၣ် န့ၢ်အဖျၢၣ် 400 ဘျဲၣ်လံ ဘၣ်ဆၣ်သနာ်က့ အိၣ်ဒံးဝဲဒၣ်ဂီၢ်မုၢ်ဂီၢ်ပၤ ကဲဝဲဒၣ်တၢ်လီၤပျံၤလီၤဖုးလၢပှၤဒူပှၤသဝီဖိဒီးပှၤဖိဒံဖိသၣ်ဒီးပှၤပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ်လီၤ. ဒီးဂိၤမီၢ်တကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ သုးခိၣ်ဘံထူလၢကရံၣ်နံၤ အ leader နီၤ ပကတဲမးဒ်န့ၣ် အဝဲဒၣ်ခိၣ်နၢ်တဂၤဒီး ပာ်ဖျါထီၣ်အါထီၣ်ကဒီးဝဲဒၣ်ဒီးတၢ်ကစီၣ်လၢ ဆဲးခီး ထံဆၢကီၢ်ဆၢတၢ်ကစီၣ် လၢယိၤတၢ်ကစီၣ်သန့န့ၣ်နီၤ တဲဝဲဒၣ် ဂ့ၤဒၣ်တၢ်လၢပအိၣ်ဒီးတၢ်ဖီၣ် ကနၣ်န့ၢ်အဝဲသ့ၣ်အစဲး မ့တမ့ၢ်ဘၣ်န့ၣ် ပပှၤသဝီဖိသ့ၣ်တဖၣ်ဃ့တပူၤဘၣ်နီၤ. လၢအပူၤကွံာ်ပူၤကွံာ်န့ၣ် ပဃ့ထီၣ်မးပူၤဖဲ 15 မံးနံးဒီး ကျိဖးဒိၣ်န့ၣ်ဟဲလီၤ ခီဖျိလၢအဝဲဒၣ်သိဝဲ drone လၢ Russia တၢ်လၢ Iran တၢ် အဃိသတးန့ၣ်နီၤ ပတီၢ်ထီဒိၣ်မး ပကဘၣ်သူက့ၤဝဲဒၣ် ပလဲက့ၤဝဲဒၣ်တၢ်ဒုးအမဲာ်သၣ်လၢ က့ပူၤပှၢ်ပူၤဒီး လဲၤမၤနၢၤဝဲသ့ၣ်ဒီးဟးထီၣ်ကွံာ်ချ့ချ့တထံၣ်ဃီ အဝဲဒၣ်န့ၣ်မ့ၢ်သုးခိၣ်ဘံထူအတၢ်ပာ်ဖျါထီၣ် မ့ၢ်ပှၤတဂၤလၢ အဝဲအိၣ်ဒီးတၢ်လဲၤခီဖျိဒီး မ့ၢ်ပှၤဆှၢတၢ်တဂၤလၢအအဲၣ်ဘၣ်ဝဲဒၣ် ပှၤထံဖိကီၢ်ဖိခဲလၢာ်ခဲဆ့လၢအိၣ်ဖဲန့ၣ် ဒီးသုးခိၣ်ဘံထူန့ၣ် ပာ်ဖျါထီၣ်စ့ၢ်ကီးဝဲတၢ်လၢကရံၣ်နံၣ်အဟီၣ်ကဝီၤအကီၢ်စဲၣ်န့ၣ် တမ့ၢ်အိၣ်ထဲ အဝဲကရံၣ်နံၣ်တကလုာ်ဘၣ် ပှၤကလုာ်အါဒိၣ်မးလၢအိၣ်ဖဲန့ၣ် ဒီးပှၤဖီၣ်စုကဝဲၤန့ၣ် အါဒိၣ်မး တၢ်လီၢ်တၢ်ကျဲလၢပမၤန့ၢ်အီၤသ့ၣ်တဖၣ်န့ၣ် အဝဲဒၣ်တဂၤဂၤဒီး ပဘၣ်ယိၣ်လၢကကဲထီၣ်တၢ်ကီတၢ်ခဲလၢတၢ်ပၢတၢ်ပြးအဃိသတးန့ၣ်နီၤ ပဒုးအိၣ်ထီၣ်ဝဲဒၣ်ကိးဝဲဒၣ် สภาบริหารชั่วคราว ကၠီၣ်တဲၣ်ကိးဝဲဒၣ်နီၤ တၢ်ပၢတၢ်ပြးတစိၢ်တလီၢ် အဃိသတးန့ၣ် ကလုာ်ဒူၣ်လၢဖီၣ်စုကဝဲၤခဲလၢာ်န့ၣ် ဟဲပၢပြးသကိး ဟဲ ဒီးဆှၢဃီၤခိၣ်နၢ်လၢကမၤသကိးတၢ် ပတခိးတုၤလၢ တၢ်ဒုးဝံၤဘၣ်နီၤ ဘၣ်မတၤဒ်လဲၣ် မ့ၢ်တၢ်အရ့ဒိၣ်ဒိၣ်မး လီၤဆီဒၣ်တၢ်ခါခါအံၤန့ၣ်နီၤ ပှၤမၤတၢ်ကစီၣ်သံကွၢ်အီၤလၢ ဒီးက့ၤသ့ၣ်တဖၣ်လၢယိၤအကီၢ်ဆၢန့ၣ် နသ့အီၤန့ၣ်လဲၣ်ကၠီလံဒီး နကမၤအီၤဒ်လဲၣ် နကပၢပြး နကအိးထီၣ်က့ၤဧါလၢတၢ်ဆါတၢ်ပှ့ၤအဂီၢ် ဘၣ်ဆၣ်သနာ်က့ သုးခိၣ်ဘံထူတဲဝဲခါအံၤန့ၣ် အိၣ်ဒံးလၢ အပပရဲၣ်လီၤတၢ်ပၢတၢ်ပြးဒီး အိၣ်ဒီးပှၤဘၣ်မူဘၣ်ဒါခဲလၢာ်ခဲဆ့ကိးကပၤဒဲးလၢဖီၣ်စုကဝဲၤ ဒီးပမၤသကိးတၢ်ဒီးပှၤကိးကပၤဒဲးန့ၣ်လီၤ. ဒီးမ့မ့ၢ်လၢတၢ်ဆါတၢ်ပှ့ၤတခါဒီး ပအိးထီၣ်တသ့ဒံးဘၣ် ခီဖျိလၢတၢ်ဂ့ၢ်တၢ်ဒုးတၢ်ယၤန့ၣ် ဆူၣ်ဒံးဝဲဒၣ် လၢကရံၣ်နံၣ်အကီၢ်စဲၣ်အဃိသတးန့ၣ်နီၤ ပဘၣ်ဟ့ၣ်တၢ်အရ့ဒိၣ်လၢပှၤကဟဲမၤတၢ်ဆါတၢ်ပှ့ၤဒီးပှၤသ့ၣ်တဖၣ်န့ၣ် သုတကဲထီၣ်တၢ်လီၤပျံၤလီၤဖုးလၢအဝဲသ့ၣ်အဂီၢ်တဂ့ၤန့ၣ်လီၤ. အဝဲဒၣ်မ့ၢ်ဝဲဒၣ် ယဟဲ report က့ၤတၢ်ကစီၣ်တၢ်လီၤ ဒီပုၢ်ဝဲၢ်နီၤ ယမ့ၢ်ဖးအီၤခဲလၢာ်ခဲဆ့ဒီး အကထီတလၢမး အကွဲးဝဲဒၣ်ဒီး ဒီဒူၣ်ဒီထၢလီၤ. နာ်က့ ပပာ်ကဲမးလၢတၢ်ကစီၣ်လၢ report နီၤ ယဖးဝံၤ ယဖးတဝီဝီခံဝီဝီဒီး ဟဲ report က့ၤ ဒီပုၢ်ဝဲၢ်လၢတၢ်လၢအရ့ဒိၣ်သ့ၣ်တဖၣ် ဒီးသုးခိၣ်ဘံထူန့ၣ် တဲဝဲဒၣ်လၢကရံၣ်နံၣ်အကီၢ်စဲၣ်န့ၣ် တၢ်လၢအရ့ဒိၣ်န့ၣ် အိၣ်ဒံးဝဲတတီၤဒံးဘၣ်ဃးလၢလီမ့ၣ်အူလၢထံတမၢ အကိးဝဲဒၣ်အမံၤလၢကၠီၣ်တဲၣ်ကျိာ်န့ၣ် ကိးဝဲဒၣ်လီပံတၢ် လီပံတၢ် အိၣ်ဝဲဒၣ်လၢကရံၣ်နံၣ်အကီၢ်စဲၣ် မ့ၢ်တၢ်လၢအရ့ဒိၣ် ပကိးသထီထီၣ်ဒီးပဃ့သိအီၣ်ဝဲဒၣ်မ့ၣ်အူလၢပယီၤအပဒိၣ်န့ၣ် ပတဟ့ၣ်ပှၤနီတဘျီဘၣ်. ဘၣ်မတၤဒ်လဲၣ် ဘၣ်တၢ်နီၤန့ၢ်ဝဲမ့ၣ်အူလၢ ကီၢ်စဲၣ်လၢကါဃၢၤလၢခူပူၤဝ့ၢ်ပူၤလၢဝ့ၢ်တကူၣ်မ့ၢ်ဂ့ၤ မါတလ့မ့ၢ်ဂ့ၤ နေပြည်တော်မ့ၢ်ဂ့ၤ အဝဲဒၣ်သိအီၣ်ဝဲဒၣ်မ့ၣ်အူလၢထံတမၢတဖျၢၣ်အံၤ, ဒီးထံတမၢတဖျၢၣ်အံၤ ဘၣ်တၢ်သူၣ်ထီၣ်အီၤလၢကပၤ ဟဲသူၣ်ထီၣ်ဝဲနီၤ, ပကတဲမးဖုခီၣ်ဟဲတ့ထီၣ်ဝဲမး ဆံးဆံးမီၢ်လီၤဒီး တၢ်ကစီၣ်ဃီဒီးတကွဲးဝဲဘၣ်. အဃိသတးန့ၣ် ယတဲတသ့က့ဘၣ်. အဃိသတးန့ၣ် ခါအံၤန့ၣ် တၢ်ပညိၣ်ဆူအမဲာ်ညါန့ၣ် ပကဖီၣ်လီၤစုဒီးမၤသကိးတၢ်ဒီး ပကသ့ကွံာ်ဝဲထံတမၢတဖျၢၣ်အံၤ, ပကဖျးကွံာ်ဝဲဒၣ် အမ့ၣ်အူဖးဆါသ့ၣ်တဖၣ်လၢကနုာ်လီၤလၢခူပူၤဝ့ၢ်ပူၤ အဝဲန့ၣ်ဒုး ဟုတ်ပြီလီၤ ကဘၣ်ထံးဘၣ်ဒိဒီး ပှၤကညီဖိ ပတလၢပယီၤသ့ၣ်ညါဘၣ်လၢအိၣ်လၢခူပူၤဝ့ၢ်ပူၤဒုး ကဘၣ်ထံးဘၣ်ဒိတၢ်ဃီ, ဘၣ်မတၤဒုးလဲၣ် တၢ်မ့ၣ်အူထံတမၢတဖျၢၣ်အံၤန့ၣ် အအိၣ်ဝဲဒၣ်လၢကရံၣ်နံၣ်အကီၢ်စဲၣ်ဒီးကရံၣ်နံၣ်အဝ့ၢ်သ့ၣ်တဖၣ်န့ၣ် တန့ၢ်သိဝဲဒၣ်မ့ၣ်အူလၢထံတမၢတဖျၢၣ်အံၤဘၣ်အဃိသတးန့ၣ် အဝဲဒၣ်တၢ်ဂုာ်ကျဲးစၢးထီၣ်န့ၢ်က့ၤထံတမၢန့ၣ် ပယီၤအသုးန့ၣ် ခိးဝဲဒၣ်ဝးဝးလီၤ တဲဝဲဒၣ်လၢထံတမၢတဖျၢၣ် နာ်က့ဃီဒီး တမ့ၢ်တၢ်အကီဘၣ်. ဒ်သိးပမ့ၢ်ကွၢ်ဒ်သိး သုးခိၣ်ဘံထူအတၢ်ထံၣ်ဒုး ကထီၣ်န့ၢ်တၢ်လီၢ်တၢ်ကျဲဖဲထံတမၢဒုး တမ့ၢ်တၢ်ကီဒ်သိးလၢ ကထီၣ်တၢ်လီၢ်တၢ်ကျဲလၢတၢ်ဃၢၤဘၣ်. ဘၣ်ဆၣ်သနာ်က့ တဲဝဲဒၣ်ခါခါအံၤန့ၣ် ပပျံၤဘၣ်တၢ်လၢပှၤဒူပှၤသဝီဖိပှၤထံဖိကီၢ်ဖိအဂီၢ်, ခီဖျိလၢပယီၤန့ၣ် သူဝဲ drone လၢပတီၢ်ထီဒီးဟး အဝဲဒၣ်ကွၢ်လီၤဝဲဒၣ်လၢ drone န့ၣ် မ့ၢ်ထံၣ်ဝဲပှၤဒူပှၤသဝီဖိပှၤအိၣ်အါဖဲလဲၣ်တလိၣ်လိၣ်န့ၣ် ပတကွံာ်လီၤဝဲမ့ၣ်ပိၢ်ခဲလၢာ်လီၤ. ဒီးကၠိန့ၣ် န့ၢ်အဝဲဟးဂူာ်ဟးဂီၤဝဲတၢ်ဆါဟံၣ်န့ၣ် ဟးဂီၤဝဲဒၣ်ခံဖျၢၣ် လၢပယီၤအသုးတ့လီၤဝဲဒၣ်လိၤလိၤ အဲၣ်ဒိးမၤဟးဂီၤဝဲလိၤလိၤအဃိသတးန့ၣ် ခါခါအံၤန့ၣ် တၢ်ဖံးတၢ်မၤတၢ်ပၢတၢ်ပြးမ့ၢ်ဂ့ၤ ဒီးတၢ်ဒုးတၢ်ယၤမ့ၢ်ဂ့ၤန့ၣ် ပဘၣ်ကၠီၣ်ထီထီၣ်က့ၤအပတီၢ် ဒ်သိးလၢပယီၤအတၢ်စုတၢ်ကဝဲၤအပတီၢ်ထီထီၣ်အသိးန့ၣ် ပတၢ်ဒုးအိၣ် ဘၣ်ဆၣ်သနာ်က့ ပယီၤအတၢ်န့ၣ် အဝဲဒၣ်ဖျါမးဒ်သိးလၢအပတီၢ်ထီနီၣ်ဝဲဒၣ် ကရံၣ်နံၣ်အ drone သ့ၣ်တဖၣ် ဘၣ်မနုၤလဲၣ် မ့ၢ်ဒိးန့ၢ် drone လၢ Iran ဒီး Russia ဒီး Russia ဒီး အပတီၢ်ထီတၢ်ဃီ အဃိသတးန့ၣ် ဘၣ်ဆၣ်သနာ်က့ ကရံၣ်နံၤတနီၤစူၢ်လီၢ်ခံဘၣ်ဒီး ကရံၣ်နံၤကဒုးတုၤဒၣ်လဲာ် ဒိးန့ၢ်တၢ်မၤနၢၤမၤဃၣ်တစုန့ၣ်လီၤ. အဝဲမ့ၢ်သုးခိၣ်ဘံထူအတၢ်ပာ်ဖျါစှၤကီးထံၣ်လၢယဟဲ report က့ၤတဲပၠးဒီပုၢ်ဝဲၢ်ဂီၢ်မီၢ်တကိးလၢ ဒ်နဝဲဖိခုဆဲနီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.